ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ, ယအိၣ်ဒီးတၢ်ကစီၣ်တခါ လၢ KIC ကွဲးလီၤဃာ်ဝဲဒၣ် ဒီးယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီး. တၢ်ကစီၣ်တခါအံၤဒီး KIC ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ တီနီမုၢ်ထီၣ်ဟီၣ်ကဝီၤ ပယီၤသုးကလၢၤထုးလီၤကွံာ်သးခံဖျၢၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ပယီၤသုးကလၢၤခံဖျၢၣ်န့ၣ်ဒုး ပနၢ်ဟူဃဲးဃဲးလံ လၢအသုးဝဲသ့ၣ်တဖၣ်န့ၣ် ထုးလီၤကွံာ်အသးလီၤ. အဃိသတးဒီးန့ၣ်ဒီး ယဆိကမိၣ်သး တၢ်လၢတၢ်ထုးလီၤကွံာ်သးန့ၣ်ဒီး အဂ့ၢ်အကျိၤဒုးကအိၣ်ဝဲဒၣ်အခါတအါဘၣ်. ဒ်သိးဒီးယသ့ၣ်ညါအသိးန့ၣ် ဟဲသးခီဖျိလၢတၢ်ပျံၤတၢ်ဖုး ဒ်သိးဒီးသုးက့ယဲၢ်လၢညါန့ၣ်ဒီး ပထံၣ်ဘၣ်စ့ၢ်ကီး ခီဖျိလၢအသုးဝဲသ့ၣ်တဖၣ်ဟူးဂဲၤဆူၣ်ဆူၣ်ဒိၣ်ဒိၣ်အဃိန့ၣ်ဒီး ပယီၤသုးကလၢၤ လၢမၤသးအဂံၢ်ဘါတအဲၣ်အါဘၣ်သ့ၣ်တဖၣ်န့ၣ် အသုးဝဲပျံၤတၢ်ဒီးထုးလီၤကွံာ်အသးဒ်န့ၣ်အိၣ်ဝဲဒၣ်စ့ၢ်ကီး. လၢတနီၤနီၤထုးလီၤကွံာ်အသးန့ၣ်ဒီး ဟဲသးခီဖျိလၢ အတၢ်န့ၣ်အါတလၢအဃိန့ၣ်ဒီး က့ၤပာ်ဖှိၣ်ကဒီးက့ၤဝဲဒၣ်အသး လၢတၢ်လီၢ်လၢအဂုၤအဂၤသ့ၣ်တဖၣ် ထုးကွံာ်အသးကန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်လၢတီနီမုၢ်ထီၣ်ဟီၣ်ကဝီၤ လၢသုးက့ဃုတကပၤ တဲဝဲဒၣ်လၢပယီၤသုးကလၢၤထုးကွံာ်ဝဲဒၣ်အသးခံဖျၢၣ်, ဖဲလဲၣ်တဖျၢၣ်လဲၣ်န့ၣ် ပကလဲၤကွၢ်သကိးတက့ၢ်. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ဖဲလါမ့ၤ 30 သီ 2025 ဖဲပူၤကွံာ်မုၢ်ကၢၤတလဲၤလဲၤလီၤ. တၢ်ကစီၣ်တခါကွဲးလီၤဝဲဒၣ်တယံာ်ဒံးဘၣ်. ကဲ တၢ်ကစီၣ်ခိၣ်တီဖီလာ်တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့ဃု ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် တီနီမုၢ်ထီၣ်ဟီၣ်ကဝီၤ ပယီၤသုးကလၢၤထုးလီၤကွံာ်သးခံဖျၢၣ်အဂ့ၢ် သ့ၣ်ညါဘၣ်လၢ KNLA အပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲန့ၣ်လၢသုးက့ဃုဟီၣ်ကဝီၤ ဒူပျၢ်ယၤကီၢ်ရ့ၣ် သုးကလၢၤခံဖျၢၣ်တဲဝဲဒၣ်, ဝံၤဘျီန့ၣ်ကွဲးဝဲဒၣ်ကကးအံၤ ပယီၤသုးကလၢၤခံဖျၢၣ်လၢထုးလီၤကွံာ်သးန့ၣ် မ့ၢ်ဝဲ ထိကၠိပယီၤသုးကလၢၤ ဒီးမီခံပယီၤသုးကလၢၤအဂ့ၢ် KNLA သုးရ့ၣ် 201 အပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢအဝဲကွဲးဃာ်ဝဲဒၣ်သုးကလၢၤခံဖျၢၣ်န့ၣ် ထိကၠိတဖျၢၣ် ဒီးမီခံတဖျၢၣ်. ထိကၠိန့ၣ်တဖျၢၣ်ဃီဖဲမုၢ်ဂီၤန့ၣ် ယတဲပၠးဂုာ်တံၤသကိးသ့ၣ်တဖၣ်လံတၢ်တခါန့ၣ် လၢယိၤအတၢ်ကစီၣ်န့ၣ် ကိးဝဲဒၣ်မံၤလၢပယ့ၣ်နီၣ် ဘူရ့နီၣ်, ဘူရ့နီၣ်န့ၣ်ဒီး ပယီၤကိးလၢပယ့ၣ်နီၣ် အဃိသတးဒီးမ့ၢ်သုးကလၢၤတဖျၢၣ်ဃီန့ၣ်လီၤ. တၢ်တဖျၢၣ်န့ၣ် ယိၤတၢ်ကစီၣ်ကွဲးဝဲဒၣ်လၢဘၣ်တၢ်လဲၤခးဖျိးကွံာ်အီၤ ဘၣ်ဆၣ်သနာ်က့ဒီး လၢကညီန့ၣ် လၢကညီအတၢ်ပာ်ဖျါန့ၣ်ဒုးတဲဝဲဒၣ်လၢထုးလီၤကွံာ်အသးမး အဃိသတးဒီးန့ၣ်ဒီး ယနၢ်ဟူဒီးယနၢ်ဟူလၢခိၣ်နၢ်တဲဝဲဒၣ်ကကန့ၣ်ယ့ၣ် လၢထုးလီၤကွံာ်အသး တမ့ၢ်ထဲထိကၠိတဖျၢၣ်ဘၣ်, မီခံတဖျၢၣ်စ့ၢ်ကီးထုးလီၤကွံာ်အသးတဲဝဲဒၣ်, ထုးလီၤကွံာ်အသးန့ၣ်ဒီးအခီပညီ တမ့ၢ်ပှၤလဲၤခးအီၤဘၣ်, အဃိသတးဒီးအသုဝဲသ့ၣ်တဖၣ်ထုးလီၤကွံာ် အနီၢ်ကစၢ်ဒၣ်ဝဲအသး ဟဲသးခီဖျိလၢတၢ်ပျံၤတၢ်ဖုးအသိးလီၤ. ယဆိကမိၣ်သးဘၣ်မနုၤအဃိသတးလဲၣ် ဖဲပူၤကွံာ်ပထံၣ်ဘၣ်လၢသုးခိၣ်ဒးဘီ ဟဲဟူးဂဲၤဝဲဒၣ်တၢ်ဆၢကတီၢ်ကဘၣ်တနွံဘျဲၣ်လံဧါ, လၢဟီၣ်ကဝီၤဖဲဖဲအံၤန့ၣ်ဒီး ပထံၣ်ဘၣ်လၢပယီၤသုးကလၢၤန့ၣ် ဖျိးကွံာ်ဝဲဒၣ်တဖျၢၣ်ဖျၢၣ်ခံဖျၢၣ်ဖျၢၣ် ဝံၤဘျီန့ၣ်ဒီးပယီၤ အသုးကလၢၤလၢအိၣ်ဝဲဒၣ်လၢ အဝဲလၢဝီၤလ့ၤဧါဖဲလဲၣ်, လၢအသုဝဲကဟဲလူၤဝဲဒၣ်စ့ၢ်ကီးလၢတၢ်ဘၢၣ်တီၤပှၤအိၣ်ခိးတၢ်တဘျီန့ၣ် သံတစှၤ, အဃိသတးဒီးဒ်သိးဒီးတၢ်ကစီၣ်ပာ်ဖျါဝဲဒၣ် ဒိၣ်ဒိၣ်မုၢ်မုၢ်အသိးန့ၣ်လီၤ. ယဆိကမိၣ်သးပယီၤသုးကလၢၤလၢအိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး ဒ်သိးဒီးထိကၠိမီခံန့ၣ် ကပျံၤတၢ်လီၤ. ကနၣ်ဝဲဒၣ်ဒုးအမိၢ်တလိၤဘၣ်, အဃိန့ၣ်ဒီးအသုဝဲဖျိးလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲထိကၠိပယီၤသုးကလၢၤအံၤ ဖဲအပူၤကွံာ်လါမ့ၤ 28 သီ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကညီဒီကလုာ်ဂၢၤသးကရၢ တီခိၣ်ရိၣ်မဲ သုးပာ်ဖှိၣ်တဖၣ်ထီၣ်မၤန့ၢ်ကွံာ်ဝဲ ကနဲလ့သုးကလၢၤဝံၤအလီၢ်ခံ တနၤဃီအဝဲန့ၣ် ပယီၤသုးလၢအအိၣ်ဖဲထိကၠိသုးကလၢၤသ့ၣ်တဖၣ် ဃ့ၢ်နုာ်လီၤဝဲဆူကၠီၣ်တဲၣ်ပူၤ အသိးဖဲတဂီၤအံၤ နၣ်ရံၣ် 10 ဘျဲၣ်အဆၢကတီၢ်န့ၣ် မီခံပယီၤသုးစ့ၢ်ကီးထုးလီၤကွံာ်သး ဒီးမ့ၢ်လဲၤတုၤဖဲလဲၣ်န့ၣ် တၢ်တသ့ၣ်ညါအီၤဒံးဘၣ်အဂ့ၢ် သ့ၣ်ညါဘၣ်လၢ KNLA သုးရ့ၣ် 201 အပှၤဘၣ်မူဘၣ်ဒါအအိၣ်န့ၣ်လီၤ. တဲဝဲဒၣ်ထိကၠိတဖျၢၣ်န့ၣ်ဒီး ဟဲသးခီဖျိလၢအပူၤကွံာ်န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်လဲၤခးဝဲဒၣ်ကနဲလ့န့ၣ်ဒီး မၤန့ၢ်ကွံာ်ဝဲဒၣ်ဝံၤအလီၢ်ခံန့ၣ် တဲဝဲဒၣ်မုၢ်နၤခီန့ၣ် ထိကၠိဝံထီၣ်အထၢၣ်ဖျိးက့ၤလီၤ တဲဝဲဒၣ်. နီၤ ဝံၤဒီးထၢဖျိးဘျီန့ၣ်နီၤ မီကဟံးသနာ်က့ ဟ့ၣ်ကနၣ်ဝဲ နီၤ ယမ့ၢ်အိၣ်တံၤတံၤဒုဒုတလိၤညါဘၣ်နီၤ အဃိသတးဒီး အဝဲဝံၤထီၣ်ထၢဖျိးက့ၤလီၤတဲဝဲ မ့ၢ်ဖျိးက့ၤဖဲလဲၣ်ပာ်လဲၣ်တခီန့ၣ် လၢမီခံဒူၣ်န့ၣ်မ့ၢ် မ့ၢ်ဖျိးက့ၤဖဲလဲၣ်ပာ်တခီန့ၣ် ဒုးတဲတဘၣ်ဘၣ်. ဘၣ်ဆၣ်နာ်က့ဒီး ယတဲတကိးဘၣ်တၢ်လၢပှၤဘၣ်မူဘၣ်ဒါန့ၣ် သီၣ်ဘၣ်ယၤလၢမီခံပယီၤသုး လၢအထုးကွံာ်အသးတဒူၣ်န့ၣ် အခိၣ်န့ၣ်ဟဲလိာ်ဝဲဒၣ်လၢ ဝီၤလ့ၤတကပၤလီၤ. ဘၣ်ဒီးကဟဲက့ၤပာ်ဖှိၣ်သးဒီးအသုးကလၢၤဖးဒိၣ်ဖဲန့ၣ် သီၣ်ဝဲယၤကန့ၣ် အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါတဲယၤလၢပလူၤ အသုဝဲသ့ၣ်တဖၣ်ဖၢမုၢ်လီၤ. မ့ၢ်ကချုးအခံဒံးအတဲတဘၣ်ဘၣ်. လူၤမ့ၢ်ချုးပှၤကဝီၤတံၢ်ဂၤအခိၣ်မ့ၢ်ချုးဒုး အကျဲကကတၢၢ်ဒ်သိးဒီး အဝဲဒၣ်အဟဲလူၤစ့ၢ်ကီးအဂၤ 70 ဘျဲၣ်တဒူၣ်န့ၣ်က့လီၤ ယဆိကမိၣ်သး အဝဲန့ၣ်ဒီးပက အဝဲပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် 201 အပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဘၣ်ဃးဒီးမီခံသုးကလၢၤ ဒီးထိကၠိသုးကလၢၤ ပယီၤသုးထုးလီၤကွံာ်သးအဖီခိၣ်န့ၣ် KNLA သုးရ့ၣ် 201 သုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ စီၤဘုဖီ စံးဝဲဒၣ်လၢ ကနဲလ့သုးကလၢၤအံၤ မ့ၢ်သုးကလၢၤတဖျၢၣ်လၢအရ့ဒိၣ်ကတၢၢ် လၢထိကၠိသုးကလၢၤဒီးမီခံသုးကလၢၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် 122 ခိၣ်န့ၣ်လီၤ. ကနဲလ့သုးကလၢၤလီၤဘျီန့ၣ် ထိကၠိသုးကလၢၤ ပှၤခးစၢၤအဝဲသ့ၣ်ကျိဖးဒိၣ်တအိၣ်ဘၣ်အသိး မီခံစ့ၢ်ကီး ပှၤခးန့ၢ်အီၤကျိဖးဒိၣ်တအိၣ်ဘၣ် ခံခါတခါန့ၣ် အဝဲသ့ၣ် ကတူၢ်ဘၣ်ဝဲဒၣ်လၢအလီၢ်ခံန့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်အဃိ လီၤသတြူာ်ကွံာ်ဝဲဒ်အံၤန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. အဝဲန့ၣ် သုးခိၣ်ဘုဖီ 201 အခိၣ် အဝဲပာ်ဖျါထီၣ်ဝဲဒၣ် ခီဖျိလၢတဲဝဲဒၣ်ထိကၠိဒီးမီခံန့ၣ် လၢအပူၤကွံာ်န့ၣ်ဒီး အခီၣ်တဃာ်မ့ၢ်ဝဲဒၣ်ကနဲလ့ အခီၣ်တဃာ်န့ၣ်အိၣ်ဝဲဒၣ်ကနဲလ့လီၤ. အဃိသတးဒီးန့ၣ် ခီဖျိလၢကနဲလ့ဖျိးဘျီန့ၣ်ဒီး ထိကၠိမ့ၢ်ဂ့ၤ မီခံမ့ၢ်ဂ့ၤ ကနၣ်ဝဲဒၣ်အါ ပှၤလၢကမၤစၢၤအီၤ ပှၤလၢကခးလီၤစၢၤအီၤ 120 ဒ်သိးလၢအပူၤကွံာ်အသိး ပှၤမ့ၢ်လဲၤထီၣ်ခးသုဝဲသ့ၣ်တဖၣ် ပှၤခးစၢၤအီၤတၢ်တအိၣ်လၢၤဘၣ်. အဃိသတးဒီးန့ၣ် ဒုးတဲဝဲဒၣ်လၢအသုဝဲထုးကွံာ်ဝဲဒၣ်အသးန့ၣ်လီၤ. ပှၤဟံးနီၣ်ခီၣ်တဃာ်တအိၣ်လၢၤဘၣ်, ပှၤဟံးနီၣ်တၢ်ဘံၣ်တၢ်ဘၢတအိၣ်လၢၤဘၣ်. အဃိန့ၣ် အသုဝဲသ့ၣ်တဖၣ်ဖျိးဝဲဒၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢန့ၣ်အမဲာ်ညါ ထိကၠိပယီၤသုးကလၢၤန့ၣ် ပယီၤသုးခီၣ်သုးရ့ၣ် ခလရ 32 ဒီးခီၣ်ချ့သုးရ့ၣ် ခမရ 555 အိၣ်ဆီလီၤအသး ပှၤနီၣ်ဂံၢ် 27 ဂၤ ဃ့ၢ်ဖျိးဆူကီၢ်ကၠီၣ်တဲၣ် ဃုာ်ဒီးတၢ်စုကဝဲၤ အဝဲန့ၣ်လၢထိကၠိတခါ အဝဲန့ၣ်စံၣ်နုာ်အီၤလၢယိၤကီၢ်တကပၤလီၤ. ဃုာ်ဒီးတၢ်စုကဝဲၤ မ့မ့ၢ်လၢမီခံဂီၢ်န့ၣ် တဲဝဲမီခံသုးကလၢၤန့ၣ် မ့ၢ်ဝဲ ပယီၤသုးခီၣ်ချ့သုးရ့ၣ် ခမရ 555 ပှၤနီၣ်ဂံၢ် 35 ဒီးမ့ၢ်အလဲၤဃ့ၢ်ဖဲလဲၣ်န့ၣ် တၢ်ဃုသ့ၣ်ညါအီၤအဖၢမုၢ် အဂ့ၢ် KNLA သုးရ့ၣ် 201 အပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်သိးဒီးယတဲဖဲမုၢ်ကၢၤန့ၣ်လီၤ. သီၣ်ဘၣ်ယၤလၢတဲဝဲအသုဝဲဟဲက့ၤစံၣ်ကဒါက့ၤလၢဝီၤလ့ၤတကပၤ အဃိန့ၣ်ဒီး မီခံမ့ၢ်နီၤ ပှၤလူၤအသုဝဲသ့ၣ်တဖၣ်လီၤ. ပှၤလူၤမ့ၢ်ချုးန့ၣ်ဒုး ယဆိကမိၣ်သးလၢ ကအိၣ်တ့ၢ်လၢကျဲကပၤ မ့ၢ်လူၤမ့ၢ်တချုးဘၣ်ဒုး အဝဲကက့ၤထီၣ်ပာ်ဖှိၣ်ဝဲဒၣ်သးဖဲန့ၣ်န့ၣ်လီၤ. ဘၣ်နီတမံၤဘၣ် က့ၤအိၣ်ဖှိၣ်ဆိပာ်စၢၤဒၣ်ဝဲဖဲန့ၣ် ယဆိကမိၣ်သးနခးတဘျီဃီဒီးအညီနၤဃီ ပုၢ်တဘျီဃီဒီး က့ၤအိၣ်ဖှိၣ်ဒၣ်ဖဲန့ၣ်ခဲလၢာ်န့ၣ် ဘီလၢဘၣ်လီၤဘှံးလီၤတီၤလဲၤထီၣ်ခးတီၤအါနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်လၢအကတၢၢ်တဲဝဲဒၣ်ဒ်န့ၣ်အသိး တီနီၢ်မုၢ်ထီၣ်ဟီၣ်ကဝီၤ ကၠီၣ်တဲၣ်ကီၢ်သူလ့ၤကီၢ်ဆၢ သ့ၣ်ဘီဘိပယီၤသုးကလၢၤစ့ၢ်ကီး တၢ်ခးလိာ်သးကဲထီၣ်ဒံးဝဲအဖၢမုၢ် ဒီးလၢတၢ်ဒုးတၢ်ယၤဒ်န့ၣ်အဖီခိၣ် သုးကီၣ်ကးကဘီယူၤဒီးကျိဖးဒိၣ် တၢ်လီၤဘၣ်ယိၣ်အဃိ ဘျၢၣ်ဒိၣ်သ့ၣ်ဘီဘိ ဝၣ်မံၤထၣ် လ့ဝီၤ စိၤစ့မ့ၣ်ခဲလၢာ် သဝီတစှၤန့ၢ်ယဲၢ်ဖျၢၣ် လီၢ်ကဝီၤဖိသ့ၣ်တဖၣ် ဘၣ်ဃ့ၢ်ပဒံၣ်သးအိၣ်ဝဲအဂ့ၢ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢအမုာ်လီၤ. ခီဖျိလၢဒုၣ်ဒါန့ၣ်ပျံၤဘၣ်ပဝဲဒၣ်သ့ၣ်တဖၣ်အဃိ ဘၣ်ပာ်တ့ၢ်ကွံာ်အသုးကလၢၤ ဘၣ်ဃ့ၢ်ထီၣ်ကွံာ်ဝဲဒၣ် အဃိသတးဒီးန့ၣ်ဒီး လီၤစှၤဝဲဒၣ်တဘျီတဖျၢၣ်တဘျီတဖျၢၣ်တဂ့ၤလီၤ. ဘီလၢတၢ်ဘှံးတၢ်တီၤပဝဲဒၣ်သ့ၣ်တဖၣ်ပသးစ့ၢ်ကီး အိၣ်တ့ၢ်ဒံးအိၣ်တ့ၢ်ဒံးတဘျုးဖျၢၣ်ညါဒံးလၢဟီၣ်ကဝီၤဖဲဖဲအံၤ, အဃိသတးဒီးန့ၣ်ဒီး ယဆိကမိၣ်သးလၢပပှၤသ့ၣ်တဖၣ် ကစးထီၣ်လူၤဖီၣ်လူၤမၤရှဲလဲကွံာ်ဝဲဒၣ် တဘျီတဖျၢၣ်တဘျီတဖျၢၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် KIC အတၢ်ပာ်ဖျါ အနီၢ်ကီၢ်န့ၣ် ဒ်တချုးလၢ KIC ပာ်ဖျါဝဲဒၣ်ဒံးဘၣ်န့ၣ်ဒီး နၢ်ဟူဘၣ်စၢၤကယီကယီလံ လၢပတဲတကံၢ်တဲတကိးတၢ်ဒီးခိၣ်နၢ်တနီၤနီၤ အဝဲဒၣ်တဲပၠးပှၤ ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်အသိးလီၤ. လၢအသုဝဲသ့ၣ်တဖၣ်န့ၣ် စံၣ်ကွံာ်လံ နီၢ်ကီၢ်န့ၣ် အိၣ်တဖျၢၣ်ဒံးလၢယၢၤထီၣ်ဝဲဒၣ်အမံၤ, ယၢၤထီၣ်ဝဲဒၣ်မံၤအိၣ်တဖျၢၣ်ဒံး ဘၣ်ဆၣ်နာ်က့ဒီး ယတကိးဖျါထီၣ်ဘၣ်. ယဆိကမိၣ်သးတယံာ်ဘၣ်ဒီး တၢ်ကစီၣ်ကပာ်ဖျါစ့ၢ်ကီးဝဲဒၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တဟါညါအံၤ KIC အတၢ်ကစီၣ် ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.